ဂီၤနံၤဟါနၤလၢအဂ့ၤကိးဂၤနီၤ, ယပှၤကလုာ် ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ. တနံၤအံၤနီၤ ယကဟဲပာ်ဖျါဒီးတဲဒုးသ့ၣ်ညါကၢသုလၢနီၤ တၢ်ကစီၣ်ဖိကဒီးတယုၢ်နီၤ. ယတၢ်ကစီၣ်ဖိတယုၢ်အံၤန့ၣ်မ့ၢ်ဝဲနီၤ KNU ဒီကလုာ်စၢဖှိၣ်ကရၢနီၤ သုးက့တၢဒူသထူနီၤ ပံလ့တၢ်ပၢအပူၤနီၤ တၢ်ဒုးကဲထီၣ်ဝဲလၢသုးမီၤစိရိၤဒီး KNLA သုးပာ်ဖှိၣ်အဘၢၣ်စၢၤဝံၤအလီၢ်ခံ ပယီၤသုးတကပၤသံယဲၢ်ဂၤ ဘၣ်ဒိဝဲသၢဂၤ ဒီးမ့မ့ၢ်သုးပာ်ဖှိၣ်တကပၤတခီ ဟ့ၣ်လီၤကွံာ်အသးသမူခံဂၤဒီး ဘၣ်ဒိဘၣ်ထံးဝဲခံဂၤအဂ့ၢ်န့ၣ်လီၤနီၤ. ကဲ ဒီပုၢ်ဒီဝဲၢ် ယကလဲၤဒီးပာ်ဖျါထီၣ်ကၢသုလၢတၢ်ကစီၣ်ဖိတယုၢ်အံၤန့ၣ်လီၤနီၤ. ဒီးတၢ်ကစီၣ်စံးဝဲနီၤ KNU ဒီကလုာ်စၢဖှိၣ်ကရၢ သုးက့တၢဒူသထူနီၤ တလၢၤကီၢ်စဲၣ်နီၤ ပံလ့တၢ်ပၢအပူၤနီၤ ပယီၤသုးလၢအဟဲထီၣ်ဒီးမၤပိာ်ဝဲဂံၢ်ဘါ ဟူးဂဲၤဒီးမၤဝဲတၢ်ထီၣ်ဒုးတဖၣ် တၢ်သ့ၣ်ညါဘၣ်လၢနီၤ တၢ်ဒုးကဲထီၣ်ဝဲဒၣ်ဒီး KNLA ဒီး သုးပာ်ဖှိၣ်သ့ၣ်တဖၣ်အဘၢၣ်စၢၤအဂ့ၢ်န့ၣ်နီၤ KNLA ပှၤဘၣ်မူဘၣ်ဒါတဂၤစံးဝဲအသိး တၢ်သ့ၣ်ညါဘၣ်အီၤန့ၣ်လီၤနီၤ. ဒီးတကးဒံးဘၣ် ပံလ့တၢ်ပၢအပူၤ ညီထီသဝီနီၤ ကၠိအတၢ်သူၣ်ထီၣ်တဖျၢၣ်မဲာ်ညါနီၤ ဖဲအပူၤကွံာ် လါဖ့ၤဘြူၤအါရံၤ 7 သီ မုၢ်အခီ အဆၢကတီၢ်န့ၣ်နီၤ ပယီၤသုးလၢအဟဲမၤပှဲၤဂံၢ်ဘါဒီးဟူးဂဲၤ မၤဝဲတၢ်ထီၣ်ဒုးတဖၣ် တၢ်ဒုးကဲထီၣ်ဝဲဒီး PDF အပှၤသုးနီၣ်ဂံၢ် 27 အဒုးယၤ PDF အပှၤနီၣ်ဂံၢ် 7805 အသုးရ့ၣ် ဒီးပံလ့ ပကဖ KNLA သုးဒ့တၢ အဘၢၣ်စၢၤ တၢ်ဒုးကဲထီၣ်ဝဲ ကအိၣ်ဝဲလၢအမံးနံး 30 ဃၣ်ဃၣ်အဂ့ၢ်န့ၣ် KNLA ပှၤဘၣ်မူဘၣ်ဒါလၢတၢ်မဲာ်ညါဖိတဂၤစံးဝဲအသိး ပသ့ၣ်ညါဘၣ်အီၤန့ၣ်လီၤနီၤ. လၢတၢ်ဒုးတဘျီအံၤအပူၤနီၤ ပယီၤသုးတကပၤ သံဝဲဒၣ်ယဲၢ်ဂၤ ဒီးဘၣ်ဒိဝဲဒၣ်သၢဂၤ, မ့မ့ၢ်လၢသုးပာ်ဖှိၣ်တကပၤနီၤ ဘၣ်ဟ့ၣ်လီၤကွံာ်အသးသမူခံဂၤ ဒီးဘၣ်ဒိဘၣ်ထံးအိၣ်ဝဲဒၣ်ခံဂၤစ့ၢ်ကီးန့ၣ်လီၤနီၤ. လၢသုးပာ်ဖှိၣ်လၢအဘၣ်ဟ့ၣ်လီၤကွံာ်အသးသမူ PDF ဖိတကပၤန့ၣ်မ့ၢ်ဝဲနီၤ သုးဒ့နီၤ လွံၢ် အပှၤသုးဖိခံဂၤဒီး အဘၣ်ဒိဘၣ်ထံးဝဲဒၣ်အိၣ်ဝဲဒၣ်ခံဂၤစ့ၢ်ကီးန့ၣ်လီၤနီၤ. တကးဒံးဘၣ်နီၤ တၢ်ဒုးကဲထီၣ်ဝဲတကတီၢ်ဃီဖဲန့ၣ်ဝံၤအလီၢ်ခံနီၤ ပယီၤသုးတကပၤနီၤ ဟဲနုာ်လီၤဝဲဒၣ်ဆူနီၤ ညီဆံးဒီသဝီဒီး နုာ်လီၤဝဲဒၣ်ဆူသဝီပူၤ တကးဒံးဘၣ် ထီၣ်ဝဲဆူ ကမျၢၢ်ဒူသဝီဖိသ့ၣ်တဖၣ်ဟံၣ်ပူၤဒီး ဟးလူၤဃိဝဲဒၣ်တၢ် ဒီးဟးလူၤဟုၣ်ဝဲဒၣ် ဟံၣ်ပှၤဟံၣ်ဖိနီၤ ဒူသဝီဖိသ့ၣ်တဖၣ်အတၢ်ဖိတၢ်လံၤတကးဒံးဘၣ်အမဲာ်ညါနီၤ ဒွဲၣ်အူအီၣ်ကွံာ်ဝဲဒီးဒူသဝီသ့ၣ်တဖၣ် ဒီးဒွဲၣ်အူဃုာ်ဝဲဒီး ကမျၢၢ်နီၤ ဒူဖိသဝီဖိအဟံၣ်ဖဲန့ၣ်ခံဖျၢၣ်အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ် KNLA ပှၤဘၣ်မူဘၣ်ဒါတဂၤစံးဝဲအသိး ပသ့ၣ်ညါဘၣ်အီၤန့ၣ်လီၤနီၤ. ပယီၤသုးလၢအအိၣ်လၢညီထီတဖၣ်နီၤ အပှၤသ့ၣ်တဖၣ်နီၤ ဟဲက့ၤဝံၤလီၤက့ၤလီၢ်ခံဒီး ဟဲက့ၤနုာ်လီၤဝဲဆူနီၤ အလူကၠံသဝီပူၤ ဟဲက့ၤသုးလီၤကွံာ်သးဝံၤ နုာ်လီၤဝဲဒီးဖဲသဝီပူၤန့ၣ်ဝံၤဒီးနီၤ ဟဲနုာ်လီၤဝဲလၢသဝီပူၤဆၢကတီၢ်န့ၣ် ထီၣ်ဝဲဒၣ်ဆူပှၤဟံၣ်ပူၤဒီး ဟးလူၤဃိဝဲဒၣ်တၢ်လၢပှၤဟံၣ်ပူၤနီၤ ဟးလူၤမှ့ဝဲတၢ် ဟးလူၤဃိဝဲတၢ် ဒီးဟးလူၤဃုဝဲနီၤ ကျိၣ်ဖိစ့ဖိ ပှၤတၢ်ဖိတၢ်လံၤ တကးဒံးဘၣ်ဃုာ်ဒီးဖိ စဲးကဲးကါသ့ၣ်တဖၣ် က့ၤစိာ်ဟုၣ်ဝဲအိၣ်ဝဲအဂ့ၢ်န့ၣ် KNLA ပှၤဘၣ်မူဘၣ်ဒါတဂၤ စံးဝဲအသိး ပသ့ၣ်ညါဘၣ်အီၤန့ၣ်လီၤနီၤ. ဒီးပှၤသ့ၣ်တဖၣ်အံၤနီၤ ထီၣ်ဝဲ နုာ်လီၤဝဲဆူသဝီဝံၤဆၢကတီၢ်ဒီး ထီၣ်ဝဲဆူပှၤဟံၣ်ပူၤ ဟးလူၤဃုဝဲဒၣ်တၢ်ဖိတၢ်လံၤ ဝံၤဒီးက့ၤသုးလီၤကွံာ်သးဒီး က့ၤဆီလီၤဝဲသးလၢနီၤ တၢ်လီၢ်တတီၤလၢဘၣ်တၢ်ကိးလၢ ဖိဝါသ့ၣ်အသဝီဒီး က့ၤဆီလီၤဝဲဒၣ်အသးဖဲန့ၣ်အဂ့ၢ်န့ၣ် KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. တကးဒံးဘၣ် ပယီၤသ့ၣ်တဖၣ်အံၤ ခီဖျိလၢနီၤ အသုးသ့ၣ်ဟဲမၤပှဲၤထီၣ်အဂံၢ်အဘါဒီး မၤတၢ်ထီၣ်ဒုးဟူးဂဲၤဝဲအဃိန့ၣ်နီၤ ပဝဲသုးပာ်ဖှိၣ် KNLA ဒီး PDF သုးပာ်ဖှိၣ်သ့ၣ်တဖၣ်န့ၣ် ခိးခးအဝဲသ့ၣ် ဒီးတၢ်ဒုးကဲထီၣ်ဝဲဒီး အဝဲသ့ၣ်တဖၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအါအဃိန့ၣ်နီၤ ဟဲဝဲနုာ်ဝဲဆူသဝီပူၤဒီး ဒွဲၣ်အူအီၣ်ကွံာ်ဝဲဒၣ်ဒူသဝီအိၣ်ဝဲစ့ၢ်ကီးအဂ့ၢ်န့ၣ် KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒီးလၢနီၤ တၢ်ဒုးကဲထီၣ်ဝဲတဘျီညါအံၤနီၤ တၢ်ဒုးကဲထီၣ်ဝဲဆဲးတဲာ်ကအိၣ်ဝဲဒၣ်ခံသီနီၤ ဒီးလၢတၢ်ဒုးကဲထီၣ်ခံသီတီၢ်ပူၤအံၤဝံၤလီၢ်ခံနီၤ ပယီၤသုးတကပၤနီၤ တၢ်က့ၤဃုထံၣ်သ့ၣ်ညါသမံသမိးကွံာ်အီၤန့ၣ်နီၤ အဝဲသ့ၣ်တကပၤနီၤ သံဝဲဒၣ်ယဲၢ်ဂၤ ဒီးတၢ်ဘၣ်ဒိဘၣ်ထံးအါန့ၢ်ဒံးအဂၤ 10 ဘျဲၣ်အဂ့ၢ်န့ၣ် KNLA ပှၤဘၣ်မူဘၣ်ဒါတဂၤစံးဝဲအသိး ပသ့ၣ်ညါဘၣ်အီၤန့ၣ်လီၤ. ကဲ, တၢ်ကစီၣ်ဖိတယုၢ်ဒုးကအိၣ်ဒၣ်ထဲလီၤနီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ, မ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးန့ၣ်တက့ၢ်နီၤ. တၢ်ဘျုးဒိၣ်မးနီၤ.